စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 19 သီ 2024 ဒီး ပကမၤလိသကိး လံာ်တၢ်သးဝံၣ်တဖၣ်အတၢ်သးဝံၣ် အဆၢဒိၣ် 7 အဆၢဖိ 1 ပလၢ 13 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. နံၣ်ထီၣ်သီလါထီၣ်သီအပူၤ ပမၤလိဘၣ်လံာ်တၢ်သးဝံၣ်တဖၣ်အတၢ်သးဝံၣ် လၢတၢ်အိၣ်ဖှိၣ်ဒီးပကစၢ်သးဘိယ့ၣ်ၡူးခရံာ်အတၢ်အဲၣ်လိာ်ကွံလိာ်, ဒီးစံးထီၣ်ပတြၢၤမၤလၤမၤကပီၤလိာ်သးအဃိသတးဒီး ပစံးဘျုးက့ၤနၤလီၤ. ပသးအံၤကပှဲၤဒီးတၢ်စံးဘျုးက့ၤပကစၢ်သးဘိယ့ၣ်ၡူးခရံာ်, ဒီးပကစၢ်သးဘိယ့ၣ်ၡူးခရံာ်အတၢ်အဲၣ်တၢ်ကွံအဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကလီၤဘၣ်ပှၤအဒိၣ်အအါ လၢနံၣ်သီလါသီဒီးလၢတၢ်လဲၤဆူညါအပူၤကသ့အဂီၢ်န့ၣ်, မၤစၢၤက့ၤပှၤ, ဆိၣ်ဂ့ၤက့ၤပှၤတဂၤဘၣ်တဂၤ, ပှၤဟံၣ်ဃီဒူၣ်ထၢဒူသဝီတၢ်အိၣ်ဖှိၣ်ဖိ, ပှၤလၢဘၣ်ဆူးဘၣ်ဆါ, ပှၤလၢအသူၣ်လီၤဘှံးသးလီၤတီၤ, ဒီးပှၤလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်ဃ့ၢ်မှံဟးဖျိးသ့ၣ်တဖၣ်, ကစၢ်ကွၢ်က့ၤ ကစၢ်ကဆှၢက့ၤအဝဲသ့ၣ်တဖၣ် ဆူတၢ်ပူၤဖျဲး ဒီးတၢ်ဃူတၢ်ဖိး တၢ်တီတၢ်လိၤ ဒီးတၢ်မၤနၢၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢ်သးဝံၣ်တဖၣ်အတၢ်သးဝံၣ်အဆၢဒိၣ် 7 အဆၢဖိ 1 ပလၢ 13, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢ တၢ်သးဝံၣ်ယဲၢ်ယုၢ်တယုၢ်, တၢ်သးဝံၣ်ယဲၢ်ယုၢ်တယုၢ် အဆၢဒိၣ် 7 ဒီးတဆၢညါလီၤ. အဝဲစးထီၣ်ဝဲဒၣ်လၢအဆၢဒိၣ် 6, အဆၢဖိ 4, ဒီးပတုၤလၢအဆၢဒိၣ် 8 အဆၢဖိ 4 န့ၣ် အဝဲမ့ၢ်ဝဲဒၣ် တၢ်သးဝံၣ်ယဲၢ်ယုၢ်တယုၢ်လီၤ. အဆၢဒိၣ် 7 န့ၣ်န့ၣ် မ့ၢ်တၢ်သးဝံၣ်ယဲၢ်ယုၢ်တယုၢ်လီၤ. ဒီး Harper Study Bible န့ၣ် အဝဲနီၤလီၤဝဲတၢ်ဂ့ၢ်မိၢ်ပှၢ်ခံမံၤလီၤ. တၢတမံၤန့ၣ် The bridegroom's inner thoughts of his beloved, of his beloved အခီပညီ တလးမုၢ်ပိာ်ခွါလၢအသးပူၤဆိကမိၣ်ဝဲဘၣ်ဃးဒီး အခီပညီ တလးမုၢ်ပိာ်မုၣ်လၢအအဲၣ်ဝဲတဂၤအံၤန့ၣ်လီၤ. အဆၢဖိ 1 ပတုၤလၢ 9 လီၤ. ဒီးတၢ်နီၤဖးခံမံၤတမံၤအံၤန့ၣ် မ့ၢ်ဝဲဒၣ် The unbroken communion, the bride gives her love အခီပညီန့ၣ်န့ၣ် တလးမုၢ်ပိာ်မုၣ်န့ၣ် ဟ့ၣ်တလးမုၢ်ပိာ်ခွါလၢအတၢ်အဲၣ်အံၤန့ၣ်လီၤ. အဝဲအဆၢဖိ 10 ပတုၤလၢ 13 အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ဃံလၤဆံးဒိၣ်တဲတဘၣ်, ယမ့ၢ်ပှၤယအဲၣ်အီၤတၢ်, အခီပညီန့ၣ်န့ၣ် တၢ်အိၣ်ဖှိၣ်န့ၣ် ဃံလၤဝဲဒိၣ်မး, ဒီးအဝဲန့ၣ်န့ၣ် တၢ်အိၣ်ဖှိၣ်စ့ၢ်ကီးန့ၣ် မ့ၢ်ဒၣ်ပှၤလၢအအဲၣ်အီၤတဂၤအတၢ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 10 လီၤ. ယမ့ၢ်ပှၤလၢယအဲၣ်အီၤတဂၤအတၢ်, ဒီးအဆၢတၢ်န့ၣ်အိၣ်ဝဲလၢယလိၤလီၤ. အခီပညီန့ၣ်န့ၣ် တလးမုၢ်ပိာ်ခွါ တလးမုၢ်ပိာ်မုၣ်အံၤန့ၣ်န့ၣ် အဝဲအတၢ်ဘျုးလီၤအသး လၢတလးမုၢ်ပိာ်ခွါ, တလးမုၢ်ပိာ်ခွါအဆၢတၢ်န့ၣ် အိၣ်ဝဲဒၣ်လၢတလးမုၢ်ပိာ်မုၣ်အလိၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ်ဒီး ပှၤအဲၣ်ပှၤယွၤတၢ်ပမ့ၢ် ခဲလၢာ်ဒီးပှၤပဘၣ်ဟ့ၣ်, ပှၤအဲၣ်ပှၤကွၢ်ပှၤဃံလၤလၢအဂီၢ်ခဲလၢာ်ဘၣ်မၤအံၤန့ၣ်လီၤ. ပမ့ၢ်ဒၣ်ပှၤလၢအအဲၣ်ပှၤအတၢ်အဃိသတးန့ၣ်ဒီး ပဘၣ်ဟ့ၣ်တၢ်ခဲလၢာ်ဆူပှၤလၢအအဲၣ်ပှၤအံၤန့ၣ်လီၤ. ပှၤအဲၣ်ပှၤတဂၤန့ၣ် ကွၢ်ပှၤဒီးဃံလၤအဃိသတးန့ၣ်ဒီး လၢအဂီၢ်ခဲလၢာ်ပဘၣ်မၤအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဃံလၤဆံးဒိၣ်တဲတသ့, ခီဒု ခီဒုနုာ်မဲာ်လၢာ်နါဒ့, အခီပညီန့ၣ်န့ၣ် တၢ်ခဲလၢာ်ခဲဆ့န့ၣ် ဃံလၤလီၤ. ဃံလၤဆံးဒိၣ်တဲတသ့, ခီဒုနုာ်မဲာ်လၢာ်နါစ့, အမဲာ်ဒီတဂၤညါစးလၢအခီၣ် အခီၣ်ဒုၣ် ဒီးအမဲာ်အနါဒ့အနုၢ် ဒီးခဲလၢာ်ခဲဆ့န့ၣ် ဃံလၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 9 လီၤ. ပိာ်ခွါအထါန့ၣ်လီၤ. အဝဲန့ၣ်အဆၢဖိ 1 ပတုၤလၢအဆၢဖိ 9 န့ၣ်န့ၣ် အဝဲအံၤမ့ၢ်ဝဲဒၣ်ပိာ်ခွါအထါ လၢအစံးထီၣ်ပတြၢၤပှၤပိာ်မုၣ်လီၤ. ပှၤအိၣ်ဖျဲၣ်ပဒိၣ်မုၣ်ဧၢ, နခီၣ်အိၣ်ဒီးအခီၣ်ဖံးန့ၣ် မ့ၢ်ဃံလၤဆံးဒိၣ်လဲၣ်. အခီပညီ ပခီၣ်ဖံးန့ၣ်န့ၣ် အိၣ်ဒၣ်တၢ်သးခုကစီၣ်အခီၣ်ဖံးလီၤ. အဝဲန့ၣ်ပဘၣ်လဲၤဒီးစံၣ်တဲၤတဲလီၤတၢ်, အဝဲန့ၣ်န့ၣ် မ့ၢ်ဒၣ်တၢ်သးခုကစီၣ်အခီၣ်ဖံးလီၤ. နခီၣ်အိၣ်ဒီးအခီၣ်ဖံးန့ၣ် မ့ၢ်ဃံလၤဆံးဒိၣ်လဲၣ်. နကံၢ်ဒုၣ်ဆၢမၤသးဒ်ဖဲအဖျၢၣ် လၢပှၤမၤတၢ်သ့တ့ဝဲအစုအသိးန့ၣ်လီၤ. အခီပညီန့ၣ် ပကံၢ်ဒုၣ်န့ၣ် အဝဲမ့ၢ်ပဂံၢ်ပဘါလီၤ. အခီပညီန့ၣ် တၢ်အိၣ်ဖှိၣ်အိၣ်ဒီးအဂံၢ်ဘါလီၤ. နဒ့မၤသးဒ်လီခီတဖျၢၣ်အိၣ်ဒီးစပံးထံဃါဃုာ်အသးအသိးန့ၣ်, ဒီးနဟၢဖၢမၤသးဒ်ဘုစူၣ်တပူၤကဂီၤဃာ်ဝဲဒီးဖီဒ့ၣ်ညါအသိးန့ၣ်, ဒီးအဒ့စ့ၢ်ကီးန့ၣ်ဒီး မ့ၢ်ဒၣ်တၢ်လၢအဃံအလၤ, ဒီးအဟၢဖၢ မ့ၢ်ဝဲဒၣ်တၢ်အီၣ်တၢ်အီ ကဂီၤဒီးဖီဒ့ၣ်ညါအသိးန့ၣ်, နနုၢ်ခံတိာ် မၤသးဒ်တၢ်ဟိစပံး သဃံၣ်ခံဒုအသိးန့ၣ်, အခီပညီန့ၣ် ပနုၢ်ဒ်ဒီးအဝဲပထုးထီၣ်အခီပညီ ပသးအတၢ်မ့ၢ်တၢ်လီၤ. အခီပညီန့ၣ် မၤသးဒ်တၢ်ဟိစပံးသဃံၣ်ခံဒုအသိးန့ၣ်, နကိာ်မၤသးဒ်တၢၣ်ထီကဆီမဲအဖျၢၣ်အသိးန့ၣ်, အခီပညီန့ၣ် ပသးဆူၣ်သးဂဲၤဒၣ်တၢ်လၢပကစၢ်သးဘိယ့ၣ်ၡူးခရံာ်အပူၤလီၤ. နမဲာ်မၤသးဒ်နိၣ်တဖၣ်လၢ ဃ့ၡဘိၣ် လၢပဲတြီ ဘ့းသရၣ်ဘံၣ်အဃၢၤအသိးန့ၣ်, အဝဲန့ၣ်ဒီး နမဲာ်န့ၣ်အိၣ်အိးထီၣ်အသး, နမဲာ်န့ၣ်ကွၢ်လီၤတၢ်ဒ်န့ၣ်စ့ၢ်န့ၣ်လီၤ. ပဲတြီအသိးန့ၣ်, နနါဒ့မၤသးဒ်လဘၤနိၣ်အတၢၣ်ထီတဖျၢၣ် လၢအကွၢ်ဝဲဆူဒၤမ့းစ့းအသိးန့ၣ်, နခိၣ်အိၣ်ဝဲလၢနဖီခိၣ်မၤသးဒ်ကစၢၢ်ကၤမ့လးအသိးန့ၣ်, နခိၣ်အခိၣ်သူန့ၣ် မၤသးဒ်တၢ်လုၢ်တကုာ်အသိးန့ၣ်, နခိၣ်သူဖီၣ်န့ၢ်စီၤပၤလီၤ. အခီပညီန့ၣ် အိၣ်ဒီးအတၢ်ဃံတၢ်လၤအတၢ်လီၤအဲၣ်လီၤကွံ, အမဲာ်အနါဒ့အခိၣ်သူ တၢ်ဝဲခဲလၢာ်ခဲဆ့န့ၣ်လီၤ. အဝဲန့ၣ်ဖီၣ်န့ၢ်စီၤပၤအသိးန့ၣ်, ဖီၣ်န့ၢ်စီၤပၤအသိးန့ၣ်လီၤ. အဆၢဖိ 6 န့ၣ်န့ၣ်, ပှၤလၢတၢ်အဲၣ်အီၤသ့ၣ်ဧၢ, လၢတၢ်မၤမုာ်အဂီၢ်န့ၣ် နဃံနလၤ, ဒီးနက့ၢ်နဂီၤဂ့ၤဆံးဒိၣ်လဲၣ်. အခီပညီန့ၣ် တၢ်လၢအမၤမုာ်က့ၤတၢ်န့ၣ် မ့ၢ်ဒၣ်တၢ်အိၣ်ဖှိၣ်လီၤ. တၢ်အိၣ်ဖှိၣ်န့ၣ် အိၣ်ဒီးတၢ်အဲၣ်တၢ်ကွံတၢ်ကဟုကယာ်, ပှၤဖှီၣ်ဖိယာ်ဖိ, ပှၤဘၣ်ကီဘၣ်ခဲ, ပှၤလၢအတမၤလိမၤဒိး, ပှၤလၢအတၢ်အိၣ်မူတတုၤထီၣ်တထီၣ်ဘး, အဝဲပှၤကလုာ်ပှၤကညီန့ၣ်န့ၣ် အဝဲန့ၣ်မ့ၢ်ဒၣ်တၢ်အိၣ်ဖှိၣ် ပကစၢ်သးဘိယ့ၣ်ၡူးခရံာ်အတၢ်သးခုကစီၣ် ဟဲမၤဒိၣ်ထီၣ်ထီထီၣ်ပှၤလီၤ. အဃိသတးန့ၣ်န့ၣ်ဒီး လၢတၢ်မၤမုာ်အဂီၢ်န့ၣ် နဃံနလၤ, ဒီးနက့ၢ်နဂီၤဂ့ၤဆံးဒိၣ်လဲၣ်. တၢ်အိၣ်ဖှိၣ်အက့ၢ်အဂီၤ, အတၢ်အိၣ်မူအတၢ်ပာ်သူၣ်ပာ်သးတၢ်သ့ၣ်တဖၣ်အံၤန့ၣ်လီၤ. နနီၣ်အံၤ မၤသးဒ်သ့ၣ်စူၣ်ပျုၢ်အသိး, ဒီးနနုၢ်ဒ်တၤသၣ်အကူၤတဖၣ်အသိးန့ၣ်လီၤ. အခီပညီနသးန့ၣ် အခီပညီန့ၣ် အိၣ်ကၢအိၣ်ခိးန့ၣ်လီၤ. တၤသၣ်အကူၤ, နသးန့ၣ် အိၣ်ဒၣ်ကဖိလိလီၤ. ကဖိလိစံးယၤန့ၣ် အိၣ်ဒီးတၢ်အဲၣ်အဒိၣ်အါ, တၢ်သးအိၣ်အဒိၣ်အါ, တၢ်သးစူၤအဒိၣ်အါ, တၢ်မၤဂ့ၤတၢ်အဒိၣ်အါအံၤန့ၣ်လီၤ. ယစံး, ယကထီၣ်သ့ၣ်စူၣ်ပလိာ်, ဒီးယကဟံးဃာ်အဒ့လီၤ. ဒီးနနုၢ်ကမၤသးဒ်တၤသၣ်အကူၤအသိးန့ၣ်, နနါဒ့အနၢမူမၤသးဒ် ပြၢၣ်တၢ်ပူၤသးအသိး, နၢမူအသိးန့ၣ် အခီပညီန့ၣ်န့ၣ် အဝဲစ့န့ၣ် အကူၤ, အကူၤစံးယၤန့ၣ်န့ၣ် အသူအသၣ်အကူၤစ့န့ၣ် ဒီတခါညါန့ၣ် အချံၣ်ဒီတချံၣ်ညါန့ၣ်န့ၣ် အဝဲန့ၣ်န့ၣ် မ့ၢ်တၢ်လၢ နနါဒ့မၤသးဒ်ပြၢၣ်နၢမူအသိးန့ၣ် နကိာ်ပူၤမၤသးဒ်စပံးထံအဂ့ၤကတၢၢ်အသိး, လၢအဂဲၤအသးဖဲအဘၣ်ပှၤလၢအအဲၣ်အီၤတဂၤအဂီၢ်, လၢယွၤအနုာ် ယွၤနုာ်လီၤလၢ ပှၤလၢအမံအပျုၤလီၤ, အပျုၤပူၤလီၤ. အခီပညီန့ၣ်န့ၣ် တၢ်လၢကစၢ်ယွၤဘၣ်သူၣ်ဘၣ်သးဒီးကစၢ်ယွၤမံလီၤဝဲအလီၢ် အဝဲအံၤန့ၣ်န့ၣ် မ့ၢ်ဒၣ်တၢ်အိၣ်ဖှိၣ်, တၢ်အိၣ်ဖှိၣ်လၢအိၣ်ဒီးတၢ်မၤဂ့ၤမၤဘျုး, အိၣ်လၢအသးလၢအဲၣ်တၢ်ကွံတၢ်, သူၣ်အိၣ်သးအိၣ်တၢ်, မၤဂ့ၤမၤဘျုးတၢ်, မၤမုာ်တၢ်, အဝဲအံၤန့ၣ်န့ၣ် အဝဲတဲဒၣ်လၢ လၢယွၤအနုာ်လီၤလၢပှၤလၢအမံအပျုၤပူၤလီၤ. ကဲ အဝဲအံၤန့ၣ်မ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ် စပံးသလဲဒူဒးဖိ စပံးသးသလဲဒီးဒူဒးန့ၣ်နီၤ အဝဲအံၤန့ၣ်န့ၣ်လၢ ရၤဃ့လး အဝဲဒၣ်ကဒိးန့ၢ်ဘၣ်ဝဲစီၤယၤကိာ်မံဒီးအီၤန့ၣ်န့ၣ် အဝဲဘၣ်ဟ့ၣ်ဝဲဒၣ်ဒူဒးအသး လၢအခီပညီန့ၣ် နီၢ်လ့အၤအီၤန့ၣ် ဘၣ်ဟ့ၣ်ဝဲဒၣ်ဒူဒးအသးလၢနီၢ်ရၤဃ့လး ဒ်သိးကမံဘၣ်ဝဲဒီးဒူဒးအသးစ့ၢ်ကီးန့ၣ်ဒီး မ့ၢ်တၢ်သၣ်တခါလၢအခီပညီန့ၣ်န့ၣ် ပှၤအီၣ်အီၤဘဲဒီးမုာ်အဃိသတးန့ၣ်န့ၣ်ဒီး အဝဲပာ်ဖျါထီၣ်ဝဲဖဲအံၤန့ၣ်ဒီး စပံးသလဲဒူဒးဖိ တၢ်သူၣ်တၢ်သၣ်စဲန့ၣ် ဘၣ်တၢ်ပာ်ဖှိၣ်အီၤခဲလၢာ် ပှၤအဲၣ်အီၤဂီၢ်အိၣ် အခီပညီန့ၣ် ပှၤလၢအအဲၣ်အီၤတဂၤအဂီၢ်န့ၣ်န့ၣ် တၢ်ခဲလၢာ်အံၤန့ၣ် အိၣ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 10 ပတုၤလၢ 13 လီၤ. ယမ့ၢ်ပှၤလၢယအဲၣ်အီၤတဂၤအတၢ်, ဒီးအဆၢတၢ်န့ၣ် ကအိၣ်ဝဲလၢယလိၤလီၤ. ပှၤလၢယအဲၣ်အီၤတဂၤဧၢ, ဟဲက့ၤ, လဲၤသကိးဆူပှၢ်လၢ်ကျါတက့ၢ်. အိၣ်သကိးသီတနၤကျၢၤလၢတဝီပူၤတက့ၢ်. တုၤနုၤတစုစပံးမုၢ်ဘိၣ်ထီၣ်ဧါ, စပံးမုၢ်ဆိးဖးထီၣ်ဧါ, ဒီးသ့ၣ်သလဲသၣ်ဖျိထီၣ်ဧါ, ဒ်သိးပကကွၢ်ဒီး ပကလဲၤဂီၤဂီၤဆူစပံးမုၢ်အလီၢ်ပူၤလီၤ. အခီပညီန့ၣ်န့ၣ် တၢ်သးခုကစီၣ် အတၢ်ဒိၣ်ထီၣ်ထီထီၣ်မူထီၣ်ဂဲၤထီၣ် အဝဲအံၤန့ၣ် တၢ်အိၣ်ဖှိၣ်ကကွၢ်သကိးဒီး အခီပညီ ပကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. ဒ်သိးပကကွၢ်ဒီးပကလဲၤဂီၤဂီၤဆူစပံးမုၢ်အလီၢ်ပူၤ, ယကဟ့ၣ်နၤလၢယတၢ်အဲၣ်ဖဲန့ၣ်လီၤ. အခီပညီန့ၣ် တၢ်အိၣ်ဖှိၣ်အီၤန့ၣ် ကဟ့ၣ်တၢ်အဲၣ်လၢကစၢ်, ဒူဒးသးနၢမူတၢ်, ဒူဒးသးနၢမူတၢ်, ဒီးတၢ်သၣ်ဝံၣ်ကိးကလုာ်ဒဲး, အသီဂ့ၤအလီၢ်လံၤဂ့ၤ, လၢယပာ်ဖှိၣ်လၢနဂီၢ်အိၣ်ဝဲလၢပကျဲစၢၤအဃၢၤ, ပှၤလၢယအဲၣ်အီၤတဂၤဧၢ, အခီပညီန့ၣ်န့ၣ် တၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်နီၤ, တၢ်အိၣ်ဖှိၣ်အတၢ်သၣ်ဝံၣ်ကိးကလုာ်ဒဲးနီၤ, တၢ်သၣ်ဝံၣ်ကိးကလုာ်ဒဲးန့ၣ်န့ၣ် တၢ်အိၣ်ဖှိၣ်အတၢ်ဃံတၢ်လၤခဲလၢာ်ခဲဆ့န့ၣ် တၢ်အိၣ်ဖှိၣ်န့ၣ် ပာ်ဖှိၣ်ဝဲဒၣ်လၢ အခီပညီန့ၣ် ပကစၢ်သးဘိယ့ၣ်ၡူးခရံာ်အဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် အခီပညီန့ၣ် တၢ်အဲၣ်အတၢ်လၢထီၣ်ပှဲၤထီၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တၢ်အိၣ်ဖှိၣ်ဃံလၤဝဲလၢတၢ်သးခုကစီၣ်အခီၣ်ဃံလၤ, အကီၢ်ဃံလၤ, အနိအနုာ်ဃံလၤ, အတၢ်ပာ်သူၣ်ပာ်သးဃံလၤ, အတၢ်ဖံးတၢ်မၤကဃံလၤဝဲ လၢပကစၢ်သးဘိယ့ၣ်ၡူးခရံာ်အဂီၢ်ကသ့ဒၣ်ဝဲန့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤဒူသဝီတၢ်အိၣ်ဖှိၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ လၢတၢ်ကီတၢ်ခဲတၢ်တမုာ်တံာ်တာ်အပူၤန့ၣ် ကဃံလၤဝဲ, ကစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤလၢကစၢၢ်ကလိ ဒီးလၢမံခိၣ်သိၣ်လး, ဒီးကစံးဘျုးစံးဖှိၣ်စံးထီၣ်ပတြၢၤ တၢ်ဃ့ၢ်မှံဟးဖျိး, တၢ်သူၣ်လီၤဘှံးသးလီၤတီၤ တၢ်ကီတၢ်ခဲအပူၤန့ၣ်ဒီး ကစံးထီၣ်ပတြၢၤကစၢ်ယွၤဒီးကဃံလၤဝဲတဘိယူၢ်ဃီကသ့ဒၣ်ဝဲန့ၣ် မၤစၢၤက့ၤပှၤ, ဆိၣ်ဂ့ၤက့ၤပှၤကလုာ်ပှၤကညီ ဒူသဝီတၢ်အိၣ်ဖှိၣ်ကလုာ်အဂုၤအဂၤ ပထံပကီၢ် ကဃံလၤက့ၤလၢယွၤအဘီအမုၢ်တၢ်သးခုကစီၣ်အဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတ